စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါနိၣ်ဝ့ဘၢၣ်ထီၣ် 12 သီ, 2023 ဒီး ပကမၤလိသကိးလံာ်ဂ့ၢ်စှၤ အဆၢဒိၣ် 4 အဆၢဖိ 1 ပၢၢ်လၢ 24 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလၢတနံၤတဆၢဒိၣ် တနံၤတဆၢဒိၣ် ပမၤလိဘၣ်လံာ်ဂ့ၢ်စှၤ ဒီးတၢ်ဘျုးဒိၣ်မးလီၤ. ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ လၢပတၢ်မၤလိတနံၤအံၤ ပကနုာ်ပၢၢ်နၢ်ဘှါ ပကသးဖးသးဆး ပကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ကူၣ်သ့ တၢ်ဆိၣ်ဂ့ၤဆိၣ်ဝါဟဲလၢကစၢ်အိၣ်ကသ့န့ၣ် မၤစၢၤက့ၤပှၤ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢ ဒူသဝီတၢ်အိၣ်ဖှိၣ်ဖိအိၣ်ဆိးလၢက့ၤဖံးမၤတမံၤလၢ်လၢ် ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပထံပကီၢ် ဆိၣ်ဂ့ၤက့ၤပှၤကလုာ် ဒ်သိးဒီးတၢ်အၢတၢ်သီသ့ၣ်တဖၣ် သုတမၤတံာ်တာ်ပတၢ်အိၣ်မူတဂ့ၤဒီး ပကလဲၤခီဖျိဘၣ် တုၤတၢ်မၤနၢၤတဆံးကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဂ့ၢ်စှၤအဆၢဒိၣ် 4 အဆၢဖိ 1 ပၢၢ်လၢ 24 အတၢ်ဂ့ၢ်မိၢ်ပှၢ် လၢခ့ခါကျိာ် Study Bible န့ၣ် ဟ့ၣ်ဂၤဒၣ် သၢဘီန့ၣ်ဒီး တၢတဘီန့ၣ် တၢ်ထီဒုၣ်ဒါ တၢ်သူၣ်ထီၣ်ကဒါက့ၤတၢ်လုၢ်ဟံၣ်, လၢတၢ်သူၣ်ထီၣ်ကဒါက့ၤတၢ်လုၢ်ဟံၣ်အပူၤန့ၣ် တၢ်ထီဒုၣ်ထီဒါအိၣ်ဝဲဒၣ်လီၤ. အဆၢဖိ 1 ပၢၢ်လၢ 5, တၢ်နီၤဖးခံအံၤန့ၣ် တၢ်ထီဒုၣ်ထီဒါ တၢ်သူၣ်ထီၣ်ကဒါက့ၤဝ့ၢ်ယရူၤၡလ့ၣ်, အဆၢဖိ 6 ပၢၢ်တုၤလၢ 23, အဝဲသ့ၣ်တဖၣ်န့ၣ် ခဲက့ၤသူၣ်ထီၣ်က့ၤ အဒူသဝီတၢ်အိၣ်တၢ်ဆိးအလီၢ်ဒီး အဝဲပှၤထီဒါကဒီးအီၤလီၤ. ဒီးသၢခါတခါ တၢ်ဖံးတၢ်မၤ လၢတၢ်လုၢ်ဟံၣ်အဂီၢ် ဘၣ်တၢ်မၤထီၣ်ကဒီးအီၤ, တၢ်ထီဒုၣ်ထီဒါအိၣ်ဘၣ်ဆၣ်က့အီၤန့ၣ်ဒီး အိၣ်ဒၣ်အပတီၢ်ဧိၤလီၤ. တဆံဒီးဘၣ်တၢ်မၤထီၣ်ကဒီးက့ၤအီၤန့ၣ်လီၤ. လၢ Bible Knowledge Commentary ညါပူၤန့ၣ် အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် The rebuilding of posts, တၢ်သူၣ်ထီၣ်ဘှီထီၣ်က့ၤသ့ၣ်တဖၣ်န့ၣ် ဘၣ်တၢ်ထီဒုၣ်ထီဒါ ဘၣ်တၢ်ထီဒါအီၤလီၤ. တၢတမံၤအံၤန့ၣ် attempts of enemy to stop the building, အဝဲန့ၣ်န့ၣ် ဒုၣ်ဒါသ့ၣ်တဖၣ် ကျဲးစၢးဝဲဒ်သိးတၢ်ကဆိကတီၢ် တၢ်သူၣ်ထီၣ်ဘှီထီၣ်အံၤန့ၣ်လီၤ. အဆၢဖိ 1 ပၢၢ်လၢ 5, ဒီးခံခါတခါန့ၣ် parenthetical letters အခီပညီန့ၣ် တၢ်ပရၢလၢဘၣ်တၢ်ကွဲးအီၤ အဝဲန့ၣ်န့ၣ် ဘၣ်တၢ်ပာ်ဖျါထီၣ်ကဒီးက့ၤအီၤ, အဝဲအဆၢဖိ 6 ပၢၢ်လၢ 23, ဒီးသၢခါတခါန့ၣ် the results of the opposition, အဝဲန့ၣ် တၢ်ထီဒုၣ်ထီဒါအစၢအိၣ်ထီၣ်ဝဲဒၣ် အဆၢဖိ 24 န့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် သူၣ်ထီၣ်လုၢ်ဟံၣ် ရူၤၡလ့ၣ်, ပှၤသူၣ်ထီၣ်က့ၤတၢ်လုၢ်ဟံၣ်ဒီးပှၤသူၣ်ထီၣ်က့ၤဝ့ၢ်ယရူၤၡလ့ၣ်လီၤ. ပှၤထံၣ်ဒ်မ့ၢ်တၢ်အၢဝ့ၢ်လီၤ. ပှၤထံၣ်အီၤဒ်မ့ၢ် အခီပညီန့ၣ်န့ၣ် ဝ့ၢ်တဝ့ၢ် ဘီမုၢ်တမုၢ် လၢအကထီဒါက့ၤ အခီပညီန့ၣ်န့ၣ် တၢ်စိတၢ်ကမီၤသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ် ပှၤထံၣ်ဒ်မ့ၢ်တၢ်အၢဝ့ၢ်လီၤ. အခီပညီ ပသူၣ်ထီၣ်ပတၢ်အိၣ်မူ, ပမၤဂ့ၤထီၣ်ပတၢ်အိၣ်မူ, ပဒူပသဝီ ပတၢ်အိၣ်တၢ်ဆိးအလီၢ်, ပကၠိပကီၢ် ပလံာ်ပလဲၢ် တၢ်သ့ၣ်တဖၣ်အံၤဒီး ပှၤထံၣ်လၢပှၤထီဒါက့ၤတၢ်, ဒီးအဝဲန့ၣ်န့ၣ်လၢ 1962 န့ၣ် nationalization စဲန့ၣ် အဝဲစဲန့ၣ်န့ၣ် အိၣ်ထီၣ်ဝဲ ပှၤထံၣ်ဒ်မ့ၢ်တၢ်အၢဝ့ၢ်လီၤ. ပှၤသူၣ်ထီၣ်က့ၤပှၤဝ့ၢ်ဒၣ်ဝဲ အၢန့ၢ်ပသူၣ်တၢ်လီၤ. အဃိသတးန့ၣ်န့ၣ်ဒီး တၢ်မၤလၢပမၤန့ၣ်န့ၣ် အဝဲအံၤန့ၣ်န့ၣ် မ့တမ့ၢ်ပှၤလၢအသူၣ်လီၤပလိာ်သးလီၤပလိာ်ဒီးနၤန့ၣ် ထံၣ်တၢ်ထဲလၢနမၤတၢ်အၢအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 4 လီၤ. အဆၢဒိၣ် 4 အဆၢဖိ 4 န့ၣ်န့ၣ် ဒီးကိးပှၤဂီၢ်မုၢ်, မၤစၢ်လီၤပှၤယူဒၤအပှၤဂီၢ်မုၢ်အစုအဂံၢ်အဘါ, ဒီးမၤတံာ်တာ်အီၤလၢအသူၣ်ထီၣ်တၢ်န့ၣ်လီၤ. အဝဲအံၤန့ၣ် ကိးပှၤဂီၢ်မုၢ်မ့ၢ်ဂ့ၤ, ထံလီၢ်ကီၢ်ပူၤ ထံဂုၤကီၢ်ဂၤ ပှၤကလုာ်အဂုၤအဂၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲန့ၣ်န့ၣ် မၤစၢ်လီၤပှၤဂီၢ်မုၢ်အစုအဂံၢ်အဘါ ဒီးမၤတံာ်တာ်အီၤလၢအသူၣ်ထီၣ်တၢ်န့ၣ်လီၤ. ပဆိကမိၣ်လၢပမၤတၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပှၤတနီၤအတၢ်ထံၣ်ဒ်ဒီးအဝဲအံၤန့ၣ်န့ၣ် မ့ၢ်တၢ်လၢအကထီဒါက့ၤတၢ်ဒီး မၤကီမၤခဲမၤတံာ်တာ်တၢ်အိၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢ်မၤတံာ်တာ်အိၣ်အါမံၤ မၤစၢ်ပသူၣ်ထီၣ်ဝ့ၢ်အံၤ လၢပတၢ်သူၣ်ထီၣ်က့ၤပဘီပမုၢ်, တၢ်သူၣ်ထီၣ်က့ၤတၢ်သးခုကစီၣ်အဘီအမုၢ်, ပှၤထံၣ်လၢအမ့ၢ်တၢ်အၢတၢ်သီလီၤ. သုကမၤတၢ်သးခုကစီၣ်လၢကီၢ်တဘ့ၣ်အပူၤမနုၤလဲၣ်. ကီၢ်တဘ့ၣ်အံၤန့ၣ်န့ၣ် ပှဲၤမးဒီးတၢ်ဂီၤတၢ်ဖီၣ် အတၢ်မူထီၣ်ဂဲၤထီၣ်စၢၤအါကံလီၤ. အဝဲပတဲလၢပကမၤတၢ်သးခုကစီၣ်လၢဝ့ၢ် သာသနာပြုဖို့မလိုဘူးတဲ့ ဗုဒ္ဓသာသနာန့ၣ်န့ၣ် အခီပညီ န့ၢ်လိာ်လးလိာ်တောက်ပန့ၣ်ဒီး အခီပညီ နမၤတလိၣ် ဒီး န့ၢ်လိာ်လးလိာ်တောက်ပ အသာသနာဟီန့ၣ်န့ၣ် အခဲအံၤန့ၣ် မၤအၢမၤသီမၤတံာ်တာ်တၢ်အိၣ်အကလုာ်ကလုာ်မျိုးမျိုးန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် တၢ်မၤတံာ်တာ်အိၣ်အါမံၤ မၤစၢ်ပသူၣ်ထီၣ်ဝ့ၢ်အံၤ, မၤစၢ်ပသူၣ်ထီၣ် တၢ်သးခုကစီၣ်, မၤစၢ်လီၤပသူၣ်ထီၣ် အခီပညီန့ၣ် တၢ်ပှ့ၤဒိၣ်တၢ်ကလံၤဒိၣ်စၢၤဒီး အခီပညီန့ၣ်န့ၣ် တၢ်သိၣ်တၢ်သီအကလုာ်ကလုာ်မျိုးမျိုး နကဘူၣ်ယွၤဘါယွၤတၢ်ကီတၢ်ခဲ, နကမၤတၢ်သးခုကစီၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် ဒုၣ်ဒါနၢ်ဟူ စၢ်လီၤမၢ် မၤစၢ်လီၤန့ၣ်လီၤ. ပၤရၤစီၤပၤဒၤရယၤ, တုၤလၢပၤရၤအစီၤပၤ စီၤဒၤရယၤ, စီၤဒၤရယၤဝ့ၢ်, ဒၤရယၤဝ့ၢ် ပၢတၢ်အစိၤန့ၣ်န့ၣ် အဝဲန့ၣ်န့ၣ် ဒုၣ်ဒါယဲန့ၣ် မၤစၢ်လီၤပဂံၢ်ပဘါအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ပတုၤလၢ 5 လီၤ. ဒီးတုၤယူဒၤဒီးဘံၣ်ယၤမံၣ်အဒုၣ်အဒါတဖၣ်နၢ်ဟူ, အဝဲယူဒၤဒီးဘံၣ်ယၤမံၣ်ယဲန့ၣ် အယသူၣ်ထီၣ်ဘှီထီၣ်တၢ်ဒီးအဒုၣ်ဒါတဖၣ်နၢ်ဟူဝဲလၢ ပှၤတၢ်မၢကဲကုၢ်ဖိ သူၣ်ထီၣ်န့ၢ်ယွၤအံၣ်စရ့လးအကစၢ်အနုာ်အစီၤဒီး, အဝဲန့ၣ်ပှၤကဲကုၢ်ဖိလီၤ. တမ့ၢ်ပဒိၣ်ပပှၢ်စီၤလိၤစီၤပၤအိၣ်ဒီးအတၢ်ထူးတၢ်တီၤအလီၢ်အလၤသ့ၣ်တဖၣ် ယသူၣ်ထီၣ်ယွၤအဟံၣ်ဘၣ်. အိၣ်ဒၣ်ပှၤကဲကုၢ်ဖိယဲန့ၣ်န့ၣ် ဒီးသူၣ်ထီၣ်န့ၢ်ယွၤအံၣ်စရ့လးအကစၢ်အနုာ်အစီၤဒီး, ဟဲဝဲဆူစီၤစရူၤဘၤဘ့လး, စီၤစရူၤဘၤဘ့လးန့ၣ် အဝဲမ့ၢ်ပှၤလၢအတီခိၣ်ရိၣ်မဲတၢ်ဒီး ဟဲက့ၤသူၣ်ထီၣ်ဘှီထီၣ်တၢ်န့ၣ်လီၤ. ဒီးပၢ်တဖၣ်အခိၣ်အအိၣ် ဒီးစံးဘၣ်အီၤ, ဒုးမၤထီၣ်ပှၤဒီးသုတက့ၢ်. အခီပညီန့ၣ်န့ၣ် အခီပညီ ပအဲၣ်ဒိးကတိၤတၢ်ဒီးသုန့ၣ်လီၤ. အဂ့ၢ်ဒ်အံၤ, ပဃုသုကစၢ်ဒ်သုအသိး, ဒီးပလုၢ်တၢ်လၢအီၤလၢအၤၡူၢ်အစီၤပၤ ဂ့ၡၣ်ကဒိၣ် လၢအဟဲစိာ်ပှၤဖဲအံၤတဂၤအမုၢ်နံၤတဖၣ်လံၤလံၤန့ၣ်လီၤ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် ပသူၣ်ထီၣ် ပလုၢ်ထီၣ်ပာ်ထီၣ်တၢ် လၢပှၤတခီဘီမုၢ်ဖိအယွၤဒီး, ဒီးစီၤစရူၤဘၤဘ့လး, စီၤယိၤၡူ, ဒီးအံၣ်စရ့လးအပၢ်တဖၣ်အခိၣ်တဖၣ်န့ၣ် စံးဘၣ်အီၤ, တၢ်ဘၣ်ဃးဒီးသုဒီးပှၤလၢတၢ်သူၣ်ထီၣ်ဟံၣ်လၢပကစၢ်အဂီၢ်န့ၣ်တအိၣ်ဘၣ်. ဒီးအဝဲဒီးစီၤစရူၤဘၤဘ့လးဒုးတဲလီၤ, သုတၢ်န့ၣ် သုလုၢ်တၢ် သုတၢ်ဒၣ်သုဝဲလီၤ. အဝဲပလုၢ်ဘှီထီၣ်တၢ်ဒီးပလုၢ်ထီၣ်တၢ်ဆူကစၢ်ယွၤအအိၣ်လီၤ. တၢ်ဘၣ်ဃးဒီးသုဒီးပှၤန့ၣ်တအိၣ်ဘၣ်. မ့ၢ်ပကစၢ်ဒၣ်ပဝဲ တပူၤဃီပကသူၣ်ထီၣ်ဟံၣ်လၢယွၤအံၣ်စရ့လးအကစၢ်အဂီၢ်, ဒ်ပၤရၤစီၤပၤကိရ့ၣ်မၤလိာ်ပှၤအသိးန့ၣ်လီၤ. အဝဲအံၤန့ၣ် ဒ်စီၤပၤကိရ့ၣ်မၤလိာ်ပှၤန့ၣ် ပကမၤဒီး, ဒီးကိးအပှၤဂီၢ်မုၢ်မၤစၢ်လီၤယူဒၤအပှၤဂီၢ်မုၢ်အစုအဂံၢ်အဘါ ဒီးမၤတံာ်တာ်အီၤလၢအသူၣ်ထီၣ်တၢ်န့ၣ်လီၤ. ဒီးငါဒိးလဲ ပှၤကူၣ်ထီၣ်တၢ်ထီဒါအီၤ ဒ်သိးအကမၤဟးဂီၤအတိာ်တၢ်န့ၣ် လၢပၤရၤစီၤပၤကိရ့ၣ်အမုၢ်နံၤတဖၣ်ခဲလၢာ် တုၤလီၤလၢ ပၤရၤစီၤပၤဒၤရယၤဝ့ၢ် ကဲစီၤပၤန့ၣ်လီၤ. အဝဲအံၤန့ၣ်န့ၣ် BC 522, 486 န့ၣ်လီၤ. အဝဲန့ၣ် ဖဲန့ၣ်ဒ်ဒီး တၢ်လုၢ်ဟံၣ် ပှၤမၤတံာ်တာ်ဘၣ်ဆၣ်တၢ်လုၢ်ဟံၣ် ပတုၤလၢဒၣ်စီၤပၤဒၤရယၤဝ့ၢ်အစိၤအံၤန့ၣ်လီၤ. အဝဲအံၤန့ၣ်န့ၣ် စီၤပၤအစိၤစိၤန့ၣ် အဝဲအံၤန့ၣ် အိၣ်ဒီးအတၢ်မၤတံာ်တာ်သ့ၣ်တဖၣ်လီၤ. အဝဲန့ၣ်တၢ်မၤလိတမံၤလီၤ. တၢ်မၤလိခံမံၤတမံၤန့ၣ် ကွဲးလံာ်တ့ဝ့ၢ်တၢ်အၢမ့ၢ် အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ကွဲးလံာ်ဆူ စီၤပၤအၤစၡါစတၤအအိၣ်, ကွဲးလံာ်ဝဲလၢပှၤဆၢန့ၣ် တ့ဝ့ၢ်န့ၣ်မ့ၢ်ဒၣ်တၢ်အၢလီၤ. အဃိသတးန့ၣ် စီၤပၤမၤလိာ်အိၣ်ဃိ, သုဘၣ်အိၣ်ဃိကလာ် သုတဘၣ်ဘှီထီၣ်တၢ်ဘၣ်ဒီး အဆၢဖိ 6 ပတုၤလၢ 22 န့ၣ်လီၤ. အဝဲန့ၣ် ကွဲးလံာ်တ့ဝ့ၢ်တၢ်အၢမ့ၢ် စီၤပၤမၤလိာ်အိၣ်ဃိစ့ၢ် အဝဲသ့ၣ်ကွဲးလံာ်ဆူ စီၤပၤအၤစၡါစတၤန့ၣ် အဝဲအံၤန့ၣ် ဒ်သိးဒီးကတြီတၢ်အဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 6 ပတုၤလၢ 22 လီၤ. ဒီးလၢစီၤပၤအဃးၡူရူး ကဲစီၤပၤလၢအကဲသီစီၤပၤန့ၣ် ပှၤကွဲးလံာ်ပာ်တၢ်ကမၣ်လၢပှၤအိၣ်ဝဲဆိးဝဲလၢယူဒၤဒီးယရူၤၡလ့ၣ်တဖၣ်အလိၤလီၤ. ဒီးစီၤပၤအၤတၡါစတၤအမုၢ်နံၤတဖၣ်န့ၣ် စီၤဘံၡလး, ဒီးအဝဲပှၤလၢအမၤတံာ်တာ်တၢ်, စီၤမံးတြဒး, စီၤတၤဘ့လး, ဒီးအသကိးလၢအအိၣ်လီၤတဲာ်တဖၣ်န့ၣ် ကွဲးန့ၢ်ပၤရၤစီၤပၤ စီၤအၤတၡါစတၤအလံာ်လီၤ. ဒီးလံာ်အဖျၢၣ်န့ၣ် ကွဲးအသးလၢအၤရးဖိအလံာ်ဖျၢၣ်, ဒီးစံးဘၣ်က့ၤဝဲလၢ ပှၤအၤရးဖိအကျိာ်လီၤ. အဝဲသ့ၣ်တဖၣ်ကွဲးဒၣ်ဒ်သိးပှၤကနၢ်ပၢၢ်န့ၣ်လီၤ. ဒီးတၢ်စံၣ်ညီၣ်ကွီၢ်အကစၢ် စီၤရဃူး, ဒီးပှၤကွဲးလံာ် စီၤၡံမၡဲ ကွဲးန့ၢ်စီၤပၤအၤတၡါစတၤအလံာ်ထီဒါယရူၤၡလ့ၣ်, ဟဲဝဲဒ်သိးပှၤစံၣ်ညီၣ်ကွီၢ်အကစၢ် စီၤရဃူး, ဒီးပှၤကွဲးလံာ် စီၤၡံမၡဲ, ဒီးအသကိးလၢအအိၣ်လီၤတဲာ် ပှၤဒံနၤဖိ, ပှၤအပၢ်စသးကၤဖိ, ပှၤတၢ်ပလးဖိ, ဒီးပှၤအပၢ်စၢ်ဖိ, ဒီးပှၤအကဝၢ်ဖိ, ပှၤဘၤဘူလိၣ်ဖိ, ပှၤၡူနရၤဖိ, အဝဲစ့ၢ်န့ၣ်ပှၤ, ဒီးပှၤဂ့ၤလၣ်ဖိ, ဒီးပှၤကလုာ်ဂၤတဖၣ် လၢတၢ်ဒိၣ်တၢ်ထီစီၤအၤစနးပၤဟဲစိာ်, ဒီးပာ်ဝဲလၢၡၤမရံအဝ့ၢ်တဖၣ်အပူၤ, ဒီးလၢအဂၤတဖၣ်အပူၤ လၢထံမိၢ်ပှၢ်လၢအံၤတခီ ဒ်န့ၣ်အသိးလီၤ. အဝဲသ့ၣ်တဖၣ်န့ၣ်ကွဲးလံာ်, ဒီးအဝဲန့ၣ်ဆှၢထီၣ်ဝဲဒီးအဝဲရၤလီၤဝဲဆူပှၤဂၤအအိၣ်န့ၣ်လီၤ. ဒီးအံၤမ့ၢ်လံာ်ကွဲးဆၢတဘ့ၣ် လၢအဟ့ၣ်ယုၢ်စီၤပၤအၤတၡါစတၤ, နခ့နပှၤပှၤကညီလၢထံမိၢ်ပှၢ်အံၤတခီ, ဒီးတၢ်ဒ်န့ၣ် မ်စီၤပၤသ့ၣ်ညါလၢပှၤယူဒၤဖိ လၢအဟဲလၢနအိၣ်တဖၣ်န့ၣ် ဟဲဆူပအိၣ်ဖဲယရူၤၡလ့ၣ်အပူၤ, ဒီးမၤက့ၤဝ့ၢ်လၢအပူထီၣ်ဒၣ်တၢ်, ပှၤစဲန့ၣ်န့ၣ် ဟဲက့ၤဒီးဘှီထီၣ်အဝ့ၢ်လၢကပူထီၣ်တၢ်ဒီး လၢအအၢ, ဒီးမၤထီၣ်လံအခိၣ်ဒူ, ဒီးပာ်လီၤလံအခီၣ်ထံးန့ၣ်တက့ၢ်. ဒီးစီၤပၤကွဲးန့ၢ်စီၤပၤလံာ်လၢပှၤစဲန့ၣ် ဟဲက့ၤသူၣ်ထီၣ်ဝ့ၢ်လၢကပူထီၣ်တၢ်ကမၤအၢတၢ်လီၤ. မ်စီၤပၤသ့ၣ်ညါလၢဝ့ၢ်အံၤ ဘၣ်တၢ်တ့က့ၤကဒီး, ဒီးအခိၣ်ဒူမၤထီၣ်က့ၤအသး, ဒီးပှၤတဟ့ၣ်ဘၣ်သွဲ အတၢ်ဖိတၢ်လံၤအသွဲဒီးကျဲအသွဲ လၢအကတၢၢ်န့ၣ် စီၤပၤတဖၣ်ကဘၣ်တၢ်မၤစှၤလီၤအတၢ်လီၤ. အဃိသတးန့ၣ် အဝဲသ့ၣ်မ့ၢ်မၤတၢ်ဒ်န့ၣ်န့ၣ် စီၤပၤစဲန့ၣ် ကဘၣ်ကီဘၣ်ခဲန့ၣ်လီၤ. ခဲကနံၣ်အံၤ ပအီၣ်နုာ်ဧိၤစီၤဧိၤအံသၣ်ဒီး ပထံၣ်ဘၣ်တၢ်မၤအၢစီၤပၤန့ၣ်တဂ့ၤဘၣ်. အခီပညီ ပအိၣ်လၢစီၤပၤအတၢ်ပၢတၢ်ဆှၢအပူၤဒီး ခဲန့ၣ် ပှၤကူၣ်ထီၣ်ပှၤတ့ထီၣ်ဝ့ၢ်လၢပှၤကမၤအၢစီၤပၤဒ်ဒီး အဝဲပထံၣ်လၢတၢ်ဝဲတဂ့ၤဘၣ်ဒီး မၤသးဒ်န့ၣ်ဒီး ပမၢလီၤတၢ် ဒီးဘိးဘၣ်သ့ၣ်ညါစီၤပၤ ဒ်သိးပှၤဃုတၢ်လၢနပၢ်တဖၣ်အလံာ်ကွဲးနီၣ်တၢ်အပူၤလီၤ. ဒီးနကထံၣ်န့ၢ်လၢလံာ်ကွဲးနီၣ်တၢ်အပူၤ ဒီးသ့ၣ်ညါလၢဝ့ၢ်တဖျၢၣ်အံၤ မ့ၢ်ဝ့ၢ်လၢအပူထီၣ်ဒၣ်တၢ် ဒီးမၤအၢစီၤပၤတဖၣ်ဒီးကီၢ်တဖၣ်န့ၣ် ဒီးလၢအဒုးပူထီၣ်တၢ်လၢအပူၤလၢပျၢၤလီၤ. ဝ့ၢ်အံၤဘၣ်တၢ်မၤဟးဂီၤအီၤလၢအဝဲတမံၤန့ၣ်အဃိလီၤ. အဃိသတးန့ၣ် ဝ့ၢ်ဝဲဆဲန့ၣ် လၢညါခီန့ၣ် ပှၤသူၣ်ထီၣ်တၢ်ပူထီၣ်တၢ်ဒီးဘၣ်တၢ်မၤဟးဂီၤခဲဒီး ပှၤဟဲက့ၤသူၣ်ထီၣ်တၢ်လီၤ. ပဘိးဘၣ်သ့ၣ်ညါစီၤပၤလၢဝ့ၢ်အံၤ မ့ၢ်ဘၣ်တၢ်တ့ကဒီး ဒီးပှၤမၤထီၣ်အခိၣ်ဒူဒီး မ့ၢ်အဝဲန့ၣ်အဃိသတးဒီး နဂီၢ်တအိၣ်လၢၤဘၣ်လၢထံမိၢ်ပှၢ်အံၤတခီဘၣ်. အခီပညီ Trans Euphrates န့ၣ် အဝဲန့ၣ် နမ့ၢ်ဟ့ၣ်ဒၣ်တၢ်ပျဲအဃိသတးန့ၣ်ဒီး နပၢက့ၤတၢ်တသ့ဘၣ်လီၤ. တုၤတစုစီၤပၤဟ့ၣ်ယုၢ်စံးဆၢ လၢတၢ်စံၣ်ညီၣ်ကွီၢ်အကစၢ် စီၤရဃူး, ပှၤကွဲးလံာ်စီၤၡံမၡဲ, ဒီးအသကိးလၢအအိၣ်လီၤတဲာ် လၢအအိၣ်ဝဲလၢၡၤမရံ, ဒီးလၢအအိၣ်လီၤတဲာ်တဖၣ်လၢထံမိၢ်ပှၢ်ဝၤဘးခီ, ဒီးစံးဝဲဒၣ်, မ်သုအိၣ်မုာ်တက့ၢ်. အဝဲန့ၣ်စီၤပၤန့ၣ်ကွဲးက့ၤတၢ် ဒီးတဲဒၣ်သုအိၣ်မုာ်တက့ၢ်. ဒီးတၢ်ဒ်န့ၣ် လံာ်လၢသုဟ့ၣ်ယုၢ်ပှၤတဘ့ၣ်န့ၣ် ပှၤဖးဝဲလီၤတံၢ်လီၤဆဲးလၢယမဲာ်ညါလီၤ. အခီပညီစီၤပၤတဲဒၣ်လၢ ပှၤဖးဒီးယနၢ်ဟူ ဒီးပှၤဖးတၢ်လၢယမဲာ်ညါလီၤ. ဒီးယမၤလိာ်တၢ် ဒီးဃုတၢ် ဒီးထံၣ်န့ၢ်လၢဝ့ၢ်တဖျၢၣ်ပူထီၣ် စီၤပၤတဖၣ်မုၢ်နံၤလၢပျၢၤတဖၣ်ဒီး ပူထီၣ် ဒီးတၢ်ပူထီၣ် ဒီးတၢ်တၢထီၣ်တၢလီၤမၤအသးလၢအပူၤလီၤ. ဒီးစီၤပၤဖးဒိၣ်တဖၣ်အိၣ်တ့ၢ်ဝဲလၢယရူၤၡလ့ၣ်အဖီခိၣ် ဒီးပၢဝဲလၢတၢ်ခဲလၢာ်လၢထံမိၢ်ပှၢ်ဝၣ်ဘးခီ, ဒီးပှၤဟ့ၣ်သွဲဒီးတၢ်ဖိတၢ်လံၤအသွဲဒီးကျဲအသွဲလၢအီၤလီၤ. ဒီးခဲကနံၣ်အံၤ မၤလိာ်လၢပှၤကညီတဖၣ်န့ၣ်အိၣ်ဃိ လၢဝ့ၢ်တဖျၢၣ်န့ၣ် အသုတဘၣ်တၢ်တ့အီၤတဂ့ၤ တုၤလီၤလၢယဟ့ၣ်လီၤတၢ်မၤလိာ်တက့ၢ်. ပလီၢ်သုသးဒ်သိးသုကမၤတၢ်အံၤတက့ၢ်. တၢ်မၤဟးဂီၤကဒိၣ်ထီၣ် ဒ်သိးအကမၤစှၤလီၤစီၤပၤတဖၣ် အတၢ်မ့ၢ်ဘၣ်မနုၤလဲၣ်. အဃိသတးန့ၣ် စီၤပၤန့ၣ် ဖျါလၢပှၤကွဲးလံာ်ဒီးဘၣ်သူၣ်ဘၣ်သး အဃိသတးန့ၣ် အဝဲတဲဒၣ်လၢ မ်ပှၤသုတမၤတဂ့ၤဒီး ပှၤကဆိကတီၢ်ဒီးပှၤကအိၣ်ဃိကလာ်တက့ၢ်. အဃိသတးန့ၣ် တၢ်မၤလိအီၤန့ၣ်န့ၣ် တဘျီတခီၣ်န့ၣ် ပဂဲၤလိာ်တၢ်လၢကျဲအမံၤမံၤအမျိုးမျိုး ဘၣ်ဆၣ်က့အီၤန့ၣ်ဒီး အခီပညီန့ၣ် တၢ်ဂ့ၤတအိၣ်လၢပဂီၢ်ဘၣ်. စီၤပၤသ့ၣ်တဖၣ်စ့ၢ်ကီးန့ၣ်ဒီး ပၢတၢ်အစိၤစိၤအစိၤစိၤဒီး မၤတၢ်အမျိုးမျိုးအမံၤမံၤန့ၣ်လီၤ. အဃိသတးန့ၣ် တဲဒၣ်လၢ မ်ပှၤသုတဘှီတဂ့ၤဒီး မ်ပှၤကအိၣ်ဃိတက့ၢ်. တၢ်မၤလိသၢတမံၤအံၤန့ၣ်န့ၣ် စီၤပၤကွဲးလံာ်တုၤဖးအီၤ မၤဆူၣ်ယူဒၤအိၣ်ဃိလီၤ. စီၤပၤကွဲးန့ၢ်လံာ်ဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဒိးန့ၢ်ဝဲတဘျီဃီဒီး လဲၤဝဲချ့ချ့တဘျီဃီဒီး မၢဝဲဒၣ် ပှၤယူဒၤဖိသ့ၣ်တဖၣ်န့ၣ် ကအိၣ်ဃိကလာ် ဒ်သိးအသုတသူၣ်ထီၣ်ဘှီထီၣ်တၢ်တဂ့ၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 23 လီၤ. ဒီးတုၤပှၤဖးစီၤပၤအတၤၡၡတၤ အလံာ်ကွဲးဆၢတၢ်တဘ့ၣ် လၢစီၤရဃူၣ်ဒီးပှၤကွဲးလံာ်စီၤၡံမၡဲ ဒီးအသကိးတဖၣ်အမဲာ်ညါ, ဒီးအဝဲသ့ၣ်လဲၤထီၣ်ချ့ချ့ဆူယရူၤၡလ့ၣ် ဆူပှၤယူဒၤဖိအဂီၢ်အအိၣ်, ဒီးဒုးအိၣ်ဃိအီၤလၢတၢ်မၤဆူၣ်ဒီးတၢ်စိတၢ်ကမီၤလီၤ. အခီပညီန့ၣ် လၢစီၤပၤဝဲန့ၣ်အစိၤဒ်ဒီး အဝဲအံၤန့ၣ်ဒီး ဘၣ်တၢ်မၤအိၣ်ဃိကလာ်အီၤ, ဒီးလၢခံဒ်ဒီး ဘၣ်တၢ်ဘှီထီၣ်က့ၤကဒီးအီၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, စီၤပၤအိၣ်အါဒံအါဂၤ, ဒီးစီၤလိၤစီၤပၤဒီးပှၤကလုာ်အဂုၤအဂၤသ့ၣ်တဖၣ် ထံၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ် ကဟဲဆ့ဘှီထီၣ်ဝ့ၢ်အံၤန့ၣ် မ့ၢ်ဒၣ်တၢ်အၢတၢ်သီတၢ်ပူထီၣ်လီထီၣ်အဝ့ၢ်လီၤ. အဃိသတးန့ၣ်ဒီး ကွဲးလံာ်ဆူစီၤပၤအအိၣ်ဒီးစီၤပၤစ့ၢ်ကီး ဟ့ၣ်လီၤအကလုၢ်ဒ်သိးဒီးပှၤသုတမၤထီၣ်တၢ်တဂ့ၤန့ၣ်လီၤ. လၢတၢ်န့ၣ်အဃိသတးဒီး ပတၢ်အိၣ်မူအပူၤအိၣ်ဒီးတၢ်ကီတၢ်ခဲတၢ်တမံၤတံာ်တာ် လၢပှၤလၢပအိၣ်မူသကိးသ့ၣ်တဖၣ်အသိးအကျါ, ပှၤကလုာ်ဂၤသ့ၣ်တဖၣ်အသိးအကျါ, လၢထံလီၢ်ကီၢ်ပူၤလၢစီၤလိၤစီၤပၤသ့ၣ်တဖၣ်အမဲာ်ညါအဃိသတး ကစၢ်ယွၤဧၢ, ပကစၢ်ပယွၤဒီးပစီၤပၤန့ၣ်မ့ၢ်ဒၣ်နၤလီၤ. နကွၢ်လီၤပှၤ, နကဆိၣ်ဂ့ၤပှၤ, နကအိၣ်ပူၤပှၤ, နကမၤစၢၤပှၤ, တုၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢနဒုးဖံးဒုးမၤပှၤအံၤန့ၣ် ဝံၤဝဲတစု မ့ၢ်ပတၢ်ဃ့ကညးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု